ဂီၤလၢအဂ့ၤကိးဂၤဒဲးလီၤ. ဒီးပထံၣ်ဘၣ်စ့ၢ်ကီး မိၢ်ပၢ်ခိၣ်နၢ်သရၣ်သမါလၢကလံၤကျါ သ့ၣ်တဖၣ်စ့ၢ်ကီး ပကိးတဂၤတပူၤတဂၤတလိၣ်လီၤ. အဃိသတးဒီး ပကဆၢဂ့ၤဆၢဝါလိာ်သကိးပသး လၢဂီၤလၢအဂ့ၤ, နံၤလၢအဂ့ၤ, ဒီးဟါလၢအဂ့ၤ ကိးဒံကိးနီၢ်ဂၤဒဲး. တၢ်ဘျုးဒိၣ်မးလီၤ. တၢ်အဆိကတၢၢ် သးခုစံးဘျုးဘၣ်ကစၢ်ယွၤအဘျုးအဖှိၣ်ဒိၣ်နီၢ်မး လၢအဆိၣ်ဂ့ၤပှၤလီၤ. တဂၤလၢပလီၢ်ပကျဲသနၢၣ်ဒၣ်ဝဲ, တဂၤလၢပတၢ်အိၣ်တၢ်ဆိးအလီၢ်, ပှၤယွၤစုစီဆှံဆှၢပှၤထီဘိတဘိယူၢ်ဃီ, ပမ့ၢ်အိၣ်မူပမ့ၢ်မၤဒ်လဲၣ်ဒ်လဲၣ်ဘၣ်ဆၣ်က့န့ၣ် ပှၤယွၤတကွၢ်လၢ ပတၢ်ဂံၢ်စၢ်ဘၣ်. မ့မ့ၢ်တခီန့ၣ် ပှၤယွၤအတၢ်အဲၣ်လၢပဖီခိၣ်န့ၣ် လၢပှဲၤထူးထီၣ်ဝဲထီဘိတဘိယူၢ်ဃီအဃိသတးဒီး စံးဘျုးဘၣ်က့ၤကစၢ်ယွၤလၢသးဒီဖျၢၣ်လီၤ. မ်ပှၤယွၤမံၤကဘၣ်တၢ်စံးထီၣ်ပတြၢၤ, မ်ပှၤယွၤမံၤဒိးဘၣ်က့ၤ တၢ်ပာ်လၤပာ်ပီစိၤဃာ်တုၤလၢတၢ်လၢတၢ်ပှဲၤန့ၣ်တက့ၢ်. ဒီးတကးဒံးဘၣ် စံးဘျုးဘၣ် ပခိၣ်ပနၢ်လုၢ်ဒိၣ်ပှ့ၤဒိၣ်သ့ၣ်တဖၣ် လၢဟ့ၣ်ယၤတၢ်ဆၢထၢၣ်တၢ်ခွဲးတၢ်ယာ် ဒ်သိးဒီး လၢမုၢ်ဂီၤဒီးတနၣ်ရံၣ်အံၤ ယကစံးကတိၤဘၣ်ယွၤကလုၢ်ကထါအဃိ စံးဘျုးဘၣ်ခိၣ်နၢ်သရၣ်သမါသ့ၣ်တဖၣ်ဒိၣ်နီၢ်မးလီၤ. ဒီးလၢတဂီၤမဲာ်ညါအံၤ ဒ်ပလံာ်သးဝံၣ်ဖိစံးဘၣ်ပှၤအသိးလီၤ. ယ့ၣ်ၡူးမ့ၢ်ပတၢ်သးခုလီၤ. ယ့ၣ်ၡူးမ့ၢ်ပတၢ်သးခု မ့ၢ်ဝဲလီၤ. သ့ၣ်ညါဘၣ်လၢ မုၢ်နၤခီ မုၢ်နၤကၢၢ်န့ၣ် ပမံ တတမံဖးထီဘၣ်. မ့ၢ်တခီပပၢၢ်ထီၣ်လၢဂီၤ အဝဲန့ၣ်မ့ၢ်ဒၣ် ကစၢ်ယွၤအတၢ်အဲၣ် ဒီးအတၢ်သူၣ်အိၣ်သးအိၣ် ပဝဲလၢအမ့ၢ်ဖိလံၤပျဲၢ်ဘီၣ်သ့ၣ်တဖၣ်လီၤ. သတးဒီးလၢမုၢ်ဂီၤဒီးတနၣ်ရံၣ်အံၤ ဃုထၢထီၣ်ယဲလံာ်စီဆှံ ဒ်ပသရၣ်ဖးဖျါထီၣ်ဝဲမုၢ်ကၢၢ်အသိးလီၤ. 1 ယိၤဟၣ် ခိၣ် 4 အဆၢဖိ 8, ပှၤလၢအတအဲၣ်ဘၣ်န့ၣ် တသ့ၣ်ညါဘၣ်ယွၤဘၣ်. အဂ့ၢ်ဒ်အံၤ, ယွၤမ့ၢ်ဝဲတၢ်အဲၣ်တၢ်ကွံလီၤ. မ့ၢ်ကွၢ်က့ၤလံာ်စီဆှံတတီၤအံၤအဖီခိၣ်ဒီး ဖျါဝဲရှဲရှဲလီၤ. ပှၤလၢတၢ်အဲၣ်တၢ်ကွံတအိၣ်ဘၣ်လၢအပူၤန့ၣ် ကစၢ်ယွၤတသ့ၣ်ညါဘၣ်, ကစၢ်ယွၤတသ့ၣ်ညါအီၤဘၣ်. မ့ၢ်ဂ့ၢ်ဒ်လဲၣ်, ယွၤလၢပဘါတဂၤန့ၣ် အဝဲမ့ၢ်ယွၤလၢအမ့ၢ်ဝဲဒၣ်တၢ်အဲၣ်တၢ်ကွံအဃိန့ၣ်လီၤ. အဃိသတးဒီးလၢမုၢ်ဂီၤဒီးတနၣ်ရံၣ် လံာ်စီဆှံတတီၤအံၤအဖီခိၣ်န့ၣ် ပာ်လီၤဝဲဒၣ် တၢ်ဂ့ၢ်လၢအမ့ၢ်ဝဲဒၣ် တၢ်အိၣ်မူလၢအအိၣ်လၢအိၣ်ပှဲၤလၢတၢ်အဲၣ်တၢ်ကွံအပူၤ, တၢ်အိၣ်မူလၢအအိၣ်လၢအိၣ်ပှဲၤလၢတၢ်အဲၣ်တၢ်ကွံအပူၤ တနံၤဘၣ်တနံၤလၢပတၢ်အိၣ်မူအပူၤ ကအိၣ်လၢအိၣ်ပှဲၤလၢတၢ်အဲၣ်တၢ်ကွံအပူၤအဂီၢ်န့ၣ် တညီဘၣ်. ဒ်ပမ့ၢ်ဟီၣ်ခိၣ်အသိး, ဘၣ်ဆၣ် ပကဘၣ်ဂုာ်ကျဲးစၢး ဒ်လံာ်စီဆှံပာ်ဖျါဝဲအသိးလီၤ. 1 ယိၤဟၣ် အဆၢဒိၣ် 4 အဆၢဖိ 8 အပူၤနီၤ ပသ့ၣ်ညါလီၤ. ပှၤလၢအတအဲၣ်ဘၣ်န့ၣ် တသ့ၣ်ညါဘၣ်ယွၤဘၣ်. အဂ့ၢ်ဒ်အံၤ, ယွၤမ့ၢ်ဝဲတၢ်အဲၣ်တၢ်ကွံ အဃိသတးဒီး ဒ်တၢ်အိၣ်မူလၢအအိၣ်လၢအိၣ်ပှဲၤလၢတၢ်အဲၣ်တၢ်ကွံအပူၤ, ပဝဲတဂၤဘၣ်တဂၤ ပကတုၤအဂီၢ်န့ၣ် ကိးမုၢ်နံၤ ပကဘၣ်ဂုာ်ကျဲးစၢးလီၤ. အဃိသတးဒီးတၢ်နီၤဖးတၢတဘီ လၢယပာ်လီၤအီၤန့ၣ် တၢ်အဲၣ်ကစၢ်ယွၤလီၤ. တၢ်အဲၣ်ကစၢ်ယွၤ လၢလံာ်စီဆှံအပူၤ ပကထံၣ်ဘၣ်ပှၤလၢအအဲၣ်ကစၢ်ယွၤသ့ၣ်တဖၣ်အိၣ်ဝဲအါမးလီၤ. ပှၤတၢ်အိၣ်မူလၢအအဲၣ်ကစၢ်ယွၤသ့ၣ်တဖၣ်န့ၣ် မ့ၢ်တၢ်အိၣ်မူလၢအမၤနၢၤတၢ်လီၤ. ပကထံၣ်ဘၣ်စီၤပီလူးအတၢ်အိၣ်မူ လၢအသီအခါန့ၣ် လၢတၢ်အိၣ်မူတဆီတလဲဒံးအဆၢကတီၢ်န့ၣ် ထံၣ်ဘၣ်လၢအဝဲမ့ၢ်ပှၤတဂၤလၢ မၤတၢ်ဒူ လၢတၢ်အၢတၢ်သီတကပၤ, ဘၣ်ဆၣ်ဒီးဖဲလၢအသးလဲလိာ်ဝံၤအလီၢ်ခံဒီး လၢကစၢ်ယွၤအဂီၢ်န့ၣ် အဝဲန့ၣ် ဟ့ၣ်လီၤအသးလၢလၢဆ့ဆ့ လၢလၢပှဲၤပှဲၤလီၤ. ပာ်ဖျါထီၣ်ဝဲဒၣ်တၢ်အဲၣ်ကစၢ်ယွၤ လၢလၢပှဲၤပှဲၤလီၤ. ဒီးပကထံၣ်ဘၣ်လၢယဲၢ်မိၤၡ့အဆၢဒိၣ် 6 အဆၢဖိ 5 ပူၤနီၤ ပာ်ဖျါန့ၢ်ပှၤ ဒီးဒုးသ့ၣ်နီၣ်ထီၣ်ပှၤ, ဒီးနဘၣ်အဲၣ်ယွၤနကစၢ်လၢနသူၣ်ကံၢ်သးလဲ, ဒီးနသးဒီဖျၢၣ်ညါ, ဒီးနဂံၢ်နဘါခဲလၢာ်လီၤ. ပကဘၣ်အဲၣ်ယွၤပကစၢ်လၢပသူၣ်ကံၢ်သးလဲ, ဒီးပသးဒီဖျၢၣ်ညါ, ဒီးနဂံၢ်နဘါခဲလၢာ်လီၤ. ပကထံၣ်ဘၣ် စီၤဒၤနံးယ့လးအတၢ်အိၣ်မူ ဝဲသ့ၣ်တဖၣ်, စီၤဒၤနံးယ့လးအတၢ်အိၣ်မူဝဲန့ၣ် တၢ်အဲၣ်ယွၤပျံၤယွၤ လၢဝဲပှဲၤဝဲ တၢ်လ့တၢ်ပစီ တၢ်ကီတၢ်ခဲ အိၣ်ထီၣ်ဝဲ လၢကဘၣ်ဘူၣ်ထီၣ်ဘါထီၣ် တၢ်ဂီၤတၢ်ဖီၣ်ဘၣ်ဆၣ်န့ၣ် အဝဲန့ၣ် တသမၢကစၢ်ယွၤဘၣ်. မ့ၢ်တခီန့ၣ် တၢ်အဲၣ်ယွၤန့ၣ် ထီဘိတဘိယူၢ်ဃီန့ၣ် တလီၤပတုာ်ဘၣ်. ထီဘိတဘိယူၢ်ဃီန့ၣ် စူၢ်ဒၣ်ဝဲထီဘိအဃိသတးဒီး ကထံၣ်ဘၣ် လၢခ့ယုၢ်ကပူၤပူၤ မၤနၢၤတၢ်လီၤ. သ့ၣ်ညါဘၣ်လၢပှၤလၢ လၢပှဲၤ တၢ်အိၣ်မူလၢပှဲၤလၢတၢ်အဲၣ်တၢ်ကွံအပူၤန့ၣ် မၤနၢၤတၢ်လီၤ. ဒီးပကထံၣ်ဘၣ်စ့ၢ်ကီးကဒီး စီၤယိၤသးဖိတၢ်အိၣ်မူ ဒ်န့ၣ်အသိးလီၤ. တၢ်အဲၣ်ယွၤပျံၤယွၤ လၢပှဲၤဝဲ ထီဘိတဘိယူၢ်ဃီအဃိသတးဒီး ထံၣ်ဘၣ် လၢမၤနၢၤတၢ်စ့ၢ်ကီးဝဲ, ဒီးအိၣ်ဝဲအါမးလီၤလၢ ပှၤ တၢ်အဲၣ်ယွၤပျံၤယွၤလၢလံာ်စီဆှံအပူၤန့ၣ်လီၤ. အဃိသတးဒီး လၢမုၢ်ဂီၤဒီးတနံၤအံၤ တၢ်နီၤဖးတၢလၢအမ့ၢ်တၢ်အဲၣ်ယွၤပျံၤယွၤနီၤ, ခံဘီတဘီ လၢအမ့ၢ်ဝဲဒၣ် တၢ်အဲၣ်ပှၤလၢပဃၢၤလီၤ. တၢ်အဲၣ်ပှၤလၢပဃၢၤ 3 မိၤၡ့ အဆၢဒိၣ် 19 အဆၢဖိ 18, 3 မိၤၡ့ အဆၢဒိၣ် 19 အဆၢဖိ 18, မၤအၢဆၢတၢ်ဂ့ၤ, ဒီးဃူမၤကၣ်တၢ်ထီဒါနပှၤဂီၢ်မုၢ်ဖိတဂ့ၤ, ဒီးနဘၣ်အဲၣ်ပှၤလၢနဃၢၤ ဒ်နကစၢ်ဒၣ်နဲအသိးန့ၣ်လီၤ. ပကဘၣ်အဲၣ်ပှၤလၢပဃၢၤ, ပတဘၣ်မၤဆၢတၢ်အၢလၢတၢ်အၢဘၣ်, ကဘၣ်မၤဆၢတၢ်အၢလၢတၢ်ဂ့ၤ. တဘျီဘျီလၢ ယတၢ်အိၣ်မူပူၤ, တၢ်လဲၤခီဖျိအဖီခိၣ်န့ၣ် တၢ်အိၣ်သးအဖီခိၣ်, ဒ်လံာ်စီဆှံတတီၤအံၤစံးဝဲအသိး ပကဘၣ်မၤအၢဆၢတၢ်အၢလၢတၢ်ဂ့ၤန့ၣ် ပကဘၣ်ဂုာ်ကျဲးစၢးဖးဒိၣ်ညါနီၤ. တဘျီတခီၣ်န့ၣ် ပအဲၣ်ဒိးမၤအၢဆၢဒၣ်တၢ်လၢတၢ်အၢလီၤ. တၢ်အၢန့ၣ် ပကဘၣ်ပအဲၣ်ဒိးဟ့ၣ်က့ၤဒၣ်လၢတၢ်အၢလီၤ. အဃိသတးဒီး လၢမုၢ်ဂီၤဒီးတနံၤအံၤ တၢ်နီၤဖးခံဘီတဘီလၢအသိၣ်လိပှၤ, ပကဘၣ်မ့ၢ်ပှၤသ့ၣ်တဖၣ်လၢ အဲၣ်ပှၤလၢပဃၢၤ, ဒ်လံာ်စီဆှံ 3 မိၤၡ့ အဆၢဒိၣ် 19 အဆၢဖိ 18 အသိးနီၤ, ပမ့ၢ်ကွၢ်လၢလံာ်စီဆှံအပူၤ တၢ်ဒိ လၢအမ့ၢ်ဝဲဒၣ်ပှၤၡၤမရံဖိအဂ့ၢ်လီၤ. အဝဲမ့ၢ်ပှၤတဂၤလၢ အဲၣ်ပှၤလၢဃၢၤ, ပထံၣ်ဘၣ် ဒီးပနၢ်ဟူဘၣ်စ့ၢ်ကီးတလီၤလီၤတလီၤလီၤလီၤ. ပှၤၡၤမရံဖိတဂၤအံၤန့ၣ် မၤဝဲအဂ့ၤကတၢၢ် လၢပှၤလၢအဃၢၤအဂီၢ်လီၤ. ဒီးကဲထီၣ်တၢ်မၤလိစ့ၢ်ကီးလၢယဂီၢ်ဒိၣ်နီၢ်မးလီၤ. အဝဲမ့ၢ်ပှၤတဂၤ လၢ အဲၣ်ပှၤလၢအဃၢၤ, ကျဲးစၢးတၢ်ဂ့ၤဒိၣ်နီၢ်မးလီၤ. တဘျီတခီၣ်န့ၣ် ပတၢ်အိၣ်မူလၢပမ့ၢ်ခရံာ်ဖိလံာ်ပျဲၢ်ဘီၣ်သ့ၣ်တဖၣ် လၢပတၢ်လဲၤခီဖျိအဖီခိၣ် ပကထံၣ်ဘၣ်, ဒီးပတၢ်အိၣ်မူလီၤဂာ်ဒ်သိးတဘျီတခီၣ်န့ၣ် လူၤကၣ်အဆၢဒိၣ် 6 အဆၢဖိ 32 လၢ 34 အသိးနီၤ, တဘျီတခီၣ်န့ၣ် ပတၢ်အိၣ်မူမၤသးဒ်န့ၣ် လၢတမ့ၢ်လၢ ယတဲလီၤဒၣ်ယကစၢ်ယသးလီၤ. လူၤကၣ်အဆၢဒိၣ် 6 အဆၢဖိ 32 တုၤလၢ 34 န့ၣ် ပာ်ဖျါန့ၢ်ပှၤလၢ ဒီးသုမ့ၢ်အဲၣ်ပှၤလၢအအဲၣ်သုဒီး မ့ၢ်အဘျုးအိၣ်မနုၤလဲၣ်. အဂ့ၢ်ဒ်အံၤ, ပှၤတၢ်ဒဲးဘးဖိတဖၣ် အဲၣ်ပှၤလၢအအဲၣ်စ့ၢ်ကီး အဲၣ်စ့ၢ်ကီးလီၤ. ဒီးသုမ့ၢ်မၤဂ့ၤပှၤလၢအမၤဂ့ၤသုတဖၣ်ဒီး သုဘျုးအိၣ်မနုၤလဲၣ်. အဂ့ၢ်ဒ်အံၤ, ပှၤတၢ်ဒဲးဘးဖိတဖၣ် မၤဝဲဒ်န့ၣ်အသိးစ့ၢ်ကီးလီၤ. ဒီးသုမ့ၢ် တူၢ်လိာ်တၢ်လၢပှၤလၢ သုမုၢ်လၢ်လၢအကလိက့ၤဝဲတဖၣ်န့ၣ်ဒီး မ့ၢ်သုဘျုးအိၣ်မနုၤလဲၣ်. အဂ့ၢ်ဒ်အံၤ, ပှၤတၢ်ဒဲးဘးဖိတဖၣ် တူၢ်လိာ်တၢ်လၢပှၤတၢ်ဒဲးဘးဖိ ဒ်သိးအကန့ၢ်က့ၤဝဲ အကန့ၢ်က့ၤဝဲပှဲၤသိးဒီးအလီၢ်စ့ၢ်ကီးလီၤ. လံာ်စီဆှံတတီၤအံၤလၢမုၢ်ဂီၤဒီးဒုးသ့ၣ်နီၣ်ထီၣ်ပှၤ, တဘျီတခီၣ်န့ၣ် ပှၤလၢပမ့ၢ်တသ့ၣ်ညါအီၤ ဒီးပှၤလၢအမ့ၢ်တအဲၣ်ပှၤသ့ၣ်တဖၣ်န့ၣ် ပတသ့ၣ်ညါအီၤဘၣ်, ဒီးပတအဲၣ်စ့ၢ်ကီးအီၤဘၣ်. ဘၣ်ဆၣ်က့န့ၣ် လၢမုၢ်ဂီၤဒီးတနံၤ လူၤကၣ်အဆၢဒိၣ် 6 အဆၢဖိ 32, 34 ဒုးသ့ၣ်နီၣ်ထီၣ်ပှၤ ပကဘၣ်အဲၣ်ပှၤလၢပဃၢၤန့ၣ် ဖျါဝဲဒၣ် ရှဲရှဲလီၤ. ပကဘၣ်အဲၣ်ပှၤလၢအအဲၣ်ပှၤ, ပှၤလၢအသ့ၣ်ညါပှၤ, ဒီးပှၤလၢအတအဲၣ်ပှၤ, ပှၤလၢအတသ့ၣ်ညါပှၤန့ၣ် ပဘၣ်အဲၣ်အီၤစ့ၢ်ကီးန့ၣ်လီၤ. အဃိသတးဒီး တၢ်နီၤဖးခံဘီတဘီလၢမ့ၢ် တၢ်အဲၣ်ပှၤလၢပဃၢၤလီၤ. ဒီးသၢဘီတဘီ တၢ်နီၤဖးသၢဘီတဘီ လၢဒုးသ့ၣ်နီၣ်ထီၣ်ပှၤ ဒုးသ့ၣ်နီၣ်ပှၤလၢမုၢ်ဂီၤဒီးတြၢ်န့ၣ် မ့ၢ်ဝဲဒၣ် တၢ်အဲၣ်ပဒုၣ်ပဒါလီၤ. တဘီဒုဒီး ကကီဝဲလၢပဂီၢ် လၢပှၤတနီၤနီၤအဂီၢ် လၢယဂီၢ်စ့ၢ်ကီး ကကီဝဲလီၤ. တၢ်က့ပဘၣ်ဂုာ်ကျဲးစၢးလီၤ. ပထံၣ်ဘၣ်ဖဲမးသဲအဆၢဒိၣ် 5 အဆၢဖိ 44 အပူၤ ပာ်ဖျါန့ၢ်ပှၤလၢ မ့မ့ၢ်ယဲဒၣ်အံၤ ယစံးဘၣ်သု အဲၣ်သုဒုၣ်သုဒါတက့ၢ်. ဒီးပှၤလၢအဆိၣ်အၢသုန့ၣ် ဆိၣ်ဂ့ၤအီၤတက့ၢ်. ဒီးပှၤလၢအသးဟ့သုန့ၣ် မၤဂ့ၤအီၤတက့ၢ်. ဒီးပှၤလၢအမၤကရီသပၤသုဒီး မၤအၢမၤနးသုန့ၣ် ဘါထုကဖၣ်န့ၢ်အဂီၢ်တက့ၢ်. ကစၢ်ခရံာ်မၤလိာ်ပှၤလၢပဘၣ်အဲၣ်ပဒုၣ်ပဒါလီၤ. ပမ့ၢ်ကွၢ်က့ၤမုၢ်မဆါတနံၤအံၤ တၢ်အိၣ်သးတၢ်မၤသးသ့ၣ်တဖၣ် ပတၢ်လဲၤခီဖျိအဖီခိၣ် ပကကွၢ်ဆၢၣ်မဲာ်တၢ် ပကဘၣ်ကွၢ်ဆၢၣ်မဲာ်တၢ်အါမံၤအါမံၤလီၤ. တဘျီတခီၣ်န့ၣ် ပဒုၣ်ပဒါန့ၣ် ကဲထီၣ်က့ၤဒၣ်ပကစၢ်လီၤ. အဃိသတးဒီး အလီၢ်အိၣ်ဝဲဒိၣ်နီၢ်မးလၢပကဘၣ်ပာ်သူၣ်ပာ်သး တမ့ၢ်ထဲလၢ တဂၤဒီးတဂၤ ထီဒုၣ်ထီဒါလိာ်သးမးဒီး ပပာ်လၢပဒုၣ်ပဒါန့ၣ်တသ့စ့ၢ်ကီးဘၣ်. တဘျီတခီၣ်န့ၣ် ပဒုၣ်ပဒါ လၢကဲထီၣ်ပကစၢ်သ့ဝဲန့ၣ် ယနီၢ်ကစၢ်လီၤ. တဘျီတခီၣ်န့ၣ် ပတဲလီၤပသး ပအၢၣ်လီၤတၢ် ဒီးပနီၢ်ကစၢ်ဒၣ်ဝဲ, ဒီးတဘျီတခီၣ်န့ၣ် ပတမၤထွဲဘၣ်, ဒီးတဘျီတခီၣ်န့ၣ် ပတသူၣ်မံသးမံလီၤပသးလၢ ပတၢ်အိၣ်မူအဖီခိၣ်ဘၣ်, ဒီးတၢ်ဂ့ၢ်လၢအရ့ဒိၣ်တမံၤမံၤ မ့ၢ်အိၣ်ထီၣ်ဒီးပတၢ်ဆိကမိၣ် တၢ်သ့ၣ်ညါသ့ၣ်တဖၣ်န့ၣ် တပ့ၤဘၣ်သးတဘျီတခီၣ်, အဃိသတးဒီးကဲထီၣ်စ့ၢ်ကီးတၢ်ကီတၢ်ခဲဒိၣ်နီၢ်မးလီၤ. ပကထံၣ်ဘၣ် စီၤစတ့ဖၣ်အတၢ်အိၣ်မူ, အဝဲတၢ်အိၣ်မူန့ၣ် မ့ၢ်ပှၤတဂၤလၢအိၣ်မူဝဲအဂ့ၤကတၢၢ်, ကျဲးစၢးတၢ်ဂ့ၤကတၢၢ်ဒိၣ်နီၢ်မးလီၤ. ဒီးအဒုၣ်အဒါ မၤအၢမၤနးအီၤ ဆူၣ်ဆူၣ်ကလဲာ်, အဒုၣ်အဒါမၤအီၤဒ်လဲၣ်ဒ်လဲၣ်ဘၣ်ဆၣ်နီၤ, အဝဲတထံၣ်ဝဲအဒုၣ်အဒါသ့ၣ်တဖၣ်လၢတၢ်မနုၤမးဘၣ်. အဝဲန့ၣ် ဘါထုကဖၣ်လၢအဒုၣ်အဒါသ့ၣ်တဖၣ်အဂီၢ်, ဘါထုကဖၣ်လၢအဒုၣ်အဒါသ့ၣ်တဖၣ်အဂီၢ်လီၤ. ပကထံၣ်ဘၣ်က့ၤ စီၤစတ့ဖၣ်အတၢ်အိၣ်မူ မ့မ့ၢ်လၢယၤဒ်တညီဘၣ်နီၤ, ကဘၣ်ဘါထုကဖၣ်လၢပှၤလၢအမၤအၢမၤနးပှၤအဂီၢ်ဒီး ပကဘၣ်ဂုာ်ကျဲးစၢးလီၤ. ဒ်သိးဒီးပတၢ်အိၣ်မူ ကအိၣ်လၢအိၣ်ပှဲၤလၢတၢ်အဲၣ်တၢ်ကွံအပူၤအဂီၢ်, တၢ်အိၣ်မူ အိၣ်လၢအိၣ်ပှဲၤလၢကစၢ်ယွၤအပူၤအဂီၢ်န့ၣ် ပကဘၣ်ကျဲးစၢးဒိၣ်နီၢ်မးလီၤ. လူၤကၣ်အဆၢဒိၣ် 23 အဆၢဖိ 34, လူၤကၣ်အဆၢဒိၣ် 23 အဆၢဖိ 34 စံးဘၣ်ပှၤလၢ ကစၢ်ခရံာ်နီၢ်ကစၢ်ဒၣ်ဝဲ, ကစၢ်ခရံာ်နီၢ်ကစၢ်ဒၣ်ဝဲဒၣ်စ့ၢ်ကီးလၢသ့ၣ်ဖျၢၣ်ထူၣ်စုညါအလိၤ ပှၤမ့ၢ်မၤနးအီၤထဲလဲၣ်ထဲလဲၣ်ဘၣ်ဆၣ် အဝဲတဲထီၣ်ဝဲဒၣ်လၢ ပၢ်ဧၢ, ပျၢ်အတၢ်ဒဲးဘးတက့ၢ်. လၢသ့ၣ်ဖျၢၣ်ထူၣ်စုညါအလိၤဒၣ်လဲာ် ပှၤမၤအီၤနးနဲအံၤဒၣ်လဲာ်န့ၣ် သ့ၣ်ညါဘၣ် ကစၢ်ယ့ၣ်ၡူးခရံာ်ပာ်ဖျါထီၣ်အတၢ်အဲၣ်လၢလၢပှဲၤပှဲၤ လၢတၢ်အဲၣ်ဒုၣ်ဒါအပူၤလီၤ. ပၢ်ဧၢ, ပျၢ်တၢ်ဒဲးဘးတက့ၢ်. အဂ့ၢ်ဒ်အံၤ, မ့ၢ်အမၤဝဲဒ်လဲၣ်ဒ်လဲၣ်န့ၣ် တသ့ၣ်ညါဘၣ်. အဂ့ၢ်ဒ်အံၤ, မ့ၢ်အမၤဒ်လဲၣ်ဒ်လဲၣ်န့ၣ် တသ့ၣ်ညါဘၣ်. အဝဲနၢ်ပၢၢ်ဝဲဒၣ်ဒုၣ်ဒါသ့ၣ်တဖၣ်, နၢ်ပၢၢ်ဝဲဒၣ်ပှၤဟီၣ်ခိၣ်ဖိသ့ၣ်တဖၣ် လၢတၢ်မၤအၢအီၤ, ဒီးဃ့တၢ်လၢအပၢ်အိၣ် လၢကပျၢ်ဝဲဒၣ်တၢ်ဒဲးဘးလီၤ. အဃိသတးဒီး လၢတနံၤဘၣ်တနံၤပတၢ်အိၣ်မူ ပတၢ်လဲၤခီဖျိပူၤ ဒ်တၢ်ဂ့ၢ်လၢအစံးဘၣ်ပှၤအသိးလီၤ. တၢ်အိၣ်မူလၢအလၢပှဲၤလၢတၢ်အဲၣ်တၢ်ကွံအပူၤ ပကဒိၣ်ထီၣ်ယိာ်ထီၣ်ဆူၣ်ထီၣ်အဂီၢ်န့ၣ် တၢ်နီၤဖးတၢတဘီလၢအမ့ၢ်ဝဲဒၣ် တၢ်အဲၣ်ကစၢ်ယွၤ ကိးမုၢ်နံၤကိးဆၢကတီၢ် ပကဘၣ် မူထွဲမၤထွဲနီၤ ပကဘၣ်ဂုာ်ကျဲးစၢးစုာ်စုာ်လီၤ. ခံဘီတဘီလၢအမ့ၢ်ဝဲဒၣ် တၢ်အဲၣ်ပှၤလၢပှဲၤလီၤ. ဒီးသၢဘီတဘီလၢအကတၢၢ်မ့ၢ်ဝဲဒၣ် တၢ်အဲၣ်ပဒုၣ်ပဒါ တၢ်ဂ့ၢ်သၢဘီဖိလၢ မုၢ်ကဒီတနၤအံၤနီၤ, မ်ဒ်န့ၣ်ဒီး ပကမ့ၢ်ပှၤလၢအမၤနၢၤတၢ်, ပမ့ၢ်မၤဒ်န့ၣ်ဒီး လၢတၢ်လဲၤခီဖျိအပူၤနီၤ, လၢမုၢ်တနံၤဘၣ်တနံၤ ပကန့ၢ်ဘၣ် ပှၤလၢအမၤနၢၤတၢ်လီၤ. ဒီးအဒိၣ်ကတၢၢ်ဒ်ဒီးလံာ်စီဆှံ ပာ်ဖျါန့ၢ်ပှၤလီၤ. ကုၢ်လၢအဂ့ၤဒီးကလုၢ်တီဧၢ, လဲၤနုာ်ဆူနတၢ်သးခုအပူၤန့ၣ် ကမ့ၢ်ဝဲပတၢ်န့ၢ်သါ, ပမ့ၢ်မူထွဲမၤထွဲဒ်န့ၣ်ဒီး, အဃိသတးဒီး လၢမုၢ်ကဒီတနၤအံၤ ပတၢ်ဒုးသ့ၣ်နီၣ်ထီၣ်လိာ်သကိးပသး တၢ်ဂ့ၢ်လၢလံာ်စီဆှံမုၢ်ကဒီတနၤဒီး တမ့ၢ်တၢ်လၢအဒိၣ်မုၢ်ဘၣ်. အသးက့န့ၣ်နီၤ ပကကျဲးစၢးအဂီၢ်ဒုဒီး မ့ၢ်တၢ်လၢအကီလီၤ လၢယနီၢ်ကစၢ်ဒၣ်ဝဲ. အဃိသတးဒီး တဂီၤညါအံၤ ဒုးသ့ၣ်နီၣ်ထီၣ်လိာ်သကိးသးလၢအမ့ၢ်ဝဲဒၣ် တၢယိၤဟၣ်အဆၢဒိၣ် 4 အဆၢဖိ 8 လီၤ. ပှၤလၢအတသ့ၣ်ညါဘၣ် ပှၤလၢအတအဲၣ်ဘၣ်န့ၣ် တသ့ၣ်ညါဘၣ်ယွၤဘၣ်. အဂ့ၢ်ဒ်အံၤ, ယွၤမ့ၢ်ဝဲတၢ်အဲၣ်တၢ်ကွံလီၤ. တၢ်ဒီးလၢမုၢ်ကဒီတနၤအံၤ ဆၢဂ့ၤဆၢဝါလိာ်ဘၣ်က့ၤသကိးပသးလၢခံကတၢၢ်, မ်ပှၤလၢဟဲလၢယွၤမံၤန့ၣ် မ်ဘၣ်တၢ်ဆိၣ်ဂ့ၤကိးဒံကိးနီၢ်ဂၤဒဲးန့ၣ်တက့ၢ်. မ်ယွၤကဆိၣ်ဂ့ၤက့ၤကလုၢ်ကထါ, ဒီးဆိၣ်ဂ့ၤက့ၤပဝဲကိးဒံကိးနီၢ်ဂၤဒဲးန့ၣ်တက့ၢ်. တၢ်ဘျုး.